မိၢ်ဃ့ကိးနၤ နဖီၣ်ဖိ ယကမၤဒၢနၤ, ယမုၢ်ခါက့ၤစံလဲၣ်, မၤလီၤအထံအိၣ်လဲၣ် မိၢ်ဃ့, တဲမုၢ်အိၣ်လဲၣ်, အိၣ်ဘၣ်ယၤ အိၣ်ဘၣ်, သ့ၣ်စးတအိၣ်လၢနမိၢ်ဃ့ဘၣ်, မိၢ်ဃ့နသ့ၣ်စးလီၤ. အီၣ်လီၤတဂၤသ့ၣ်, စူးပူၤလီၤဒၣ်မုၣ်ကနီၤကွၢ်လီၤ. ဒီး, ဒီးယၤ, ကနၤဝဲအိၣ်ဖိ, လၢအံၤဆိကမိၣ်, လၢအံၤမ့ၢ်တၢ်ကမူၣ်, လၢအံၤမ့ၢ်တၢ်ကမူၣ်.